ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ လၢသုကွၢ် သုနုာ်လီၤကနၣ်ဝဲဒၣ်မ့ၢ်ဂ့ၤ, သုနီၤဟ့ၣ်ခီဒုးကနၣ်သ့ၣ်ကဝီၤလၢသုခိၣ်သုဃၢၤမ့ၢ်ဂ့ၤ, သု like မ့ၢ်ဂ့ၤနီၤ, အဃိန့ၣ်ဒုးဒီးအဝဲကဲထီၣ်တၢ်ဂံၢ်တၢ်ဘါလၢ ပကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အဃိန့ၣ်ဒီး ပစံးဘျုးဘၣ်က့ၤသုအဲၣ်ဒိၣ်အါ, ပစံးဘျုးဘၣ်က့ၤသုလၢသးန့ၣ်လီၤ. ဒီးတနံၤညါအံၤန့ၣ်နီၤ အဲၣ်ဒိးတဲပၠးဝဲဒီးသု တၢ်ကစီၣ်အသီတခါနီၤ ဝဲဘၣ်ဃးဒီးလၢ အဝဲအံၤမ့ၢ်စ့ၢ်ကီးဘၣ်ဃးဒီးလၢတၢ်ဘူၣ်တၢ်ဘါအတၢ်ဘၣ်ဂံာ်ဂူာ်နီၤ, အဝဲအံၤနီၤ တၢ်ဂ့ၢ်ခိၣ်တီန့ၣ်တဲဒၣ်လၢနီၤ သရိာ်တဖျၢၣ်လၢ ဘၣ်တၢ်မၤဟးဂီၤကွံာ်အီၤလၢ ပှၤဘူၣ်ဒးတၢ်ဘါဖိနီၤ အဝဲအံၤ လၢကီၢ် Bangladesh အပူၤနီၤ, အဝဲန့ၣ်ဒီးမ့ၢ်တၢ်တခါလၢအကဲထီၣ်သးနီၢ်ကီၢ်နီၤ, အဝဲန့ၣ်ဒီး နမ့ၢ်ကွၢ်ဒၣ်တၢ်ကစီၣ်န့ၣ်ဟဲလီၤဝဲဒၣ်နီၤ, အဃိန့ၣ် ယပၢ်ယတဲပၠးသုတၢ်တခါဒီး တမ့ၢ်လၢ ယထီဒါသုတၢ်ဘူၣ်တၢ်ဘါတမ့ၢ်ဘၣ်နီၤ, အဝဲဒ်တၢ်ကစီၣ်ပာ်ဖျါဝဲအသိးဒီး ယပာ်ဖျါန့ၢ်ကဒီးသုနီၤ, အဝဲဘၣ်ဃးလၢတၢ်ဘူၣ်တၢ်ဘါတၢ်ထီဒါလိာ်သးန့ၣ်ဒီး တၢ်တဲအပိၢ်အါနီၤ တၢ်ဘၣ်ဂံာ်အိၣ်နီၤ တမ့ၢ်ထဲလၢပပှၤကညီဖိကျါဘၣ်နီၤ, လၢကလုာ်ဂၤစ့ၢ်ကီးနီၤ အဝဲဘၣ်ဃးဒီးလၢ Bangladesh နီၤ အဝဲဘၣ်ဃးဒီးလၢခရံာ်ဖိဒီး Buddha အတၢ်ဘၣ်ဂံာ်ဂူာ်နီၤ ပကတဲပၠးသုနီၤ, ဒီးပမ့ၢ်ကွၢ်ကဒါက့ၤအပူၤကွံာ်တနွံတနွံဘျဲၣ်ဖဲန့ၣ်နီၤ လၢပပှၤကညီကျါဖိစ့ၢ်ကီးနီၤ အဝဲတၢ်ဘၣ်ဂံာ်ဂူာ်အိၣ်ထီၣ်သးနီၤ စ့ၢ်ကီးနီၤ အဝဲလၢတၢ်ဘူၣ်တၢ်ဘါအဃိနီၤ တၢ်သီၣ်ဝံသဲကလၤထီၣ်ဒီဒူၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤနီၤ ယကပာ်ဖျါန့ၢ်သုတနံၤညါအံၤန့ၣ်နီၤ တမ့ၢ်လၢယဃုထီဒုၣ်ထီဒါသုတမ့ၢ်ဘၣ်နီၤ, အဝဲအံၤ ယမ့ၢ်ဒၣ်တၢ်ကစီၣ်နီၤ, ဒီးဒ် ယမ့ၢ်ပှၤတဂၤလၢပာ်ဖျါထီၣ်တၢ်ကစီၣ်အသိးန့ၣ်နီၤ ယကပာ်ဖျါန့ၢ်သုနီၤ, အဝဲအံၤဒုးနီၤ သုမ့ၢ်အဲၣ်ဒိးသ့ၣ်ညါအါထီၣ်နီၤ သုမ့ၢ်အဲၣ်ဒိးသ့ၣ်ညါလၢတၢ်ဝဲအံၤ အမ့ၢ်ဧါတမ့ၢ်ဧါန့ၣ်နီၤ သုကကွဲးလီၤန့ၢ်ယၤဖဲ comment ဖဲအဖီလာ်န့ၣ်နီၤ သုမ့ၢ်အဲၣ်ဒိးသ့ၣ်ညါအါထီၣ် ဘျီဒုးဒီးယဟ့ၣ်သုတၢ်ဂ့ၢ်ခိၣ်တီနီၤ, ဘျီဒုးန့ၣ် သုကစၢ်က့ၤဃုဖးက့ၤနီၤ သုကစၢ်က့ၤဃုဖးလီၤဒီးသုကသ့ၣ်ညါအါထီၣ် သုကသ့ၣ်ညါအါထီၣ်က့ၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢယတဲပၠးသု လၢကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကတဲပၠးသုဘၣ်ဃးဒီးလၢ လၢကီၢ် Bangladesh အပူၤနီၤ အဝဲဘၣ်ဃးဒီးလၢသရိာ်တဖျၢၣ်နီၤ အဝဲဘၣ်တၢ်လဲၤမၤဟးဂီၤကွံာ်အီၤလၢ ပှၤ Buddha ဖိနီၤ အဝဲသ့ၣ်နီၤမ့ၢ်ပှၤတဖု အဝဲတၢ်ကစီၣ်ကွဲးဖျါန့ၣ်နီၤ ပှၤတဖုတကရၢလၢအဝဲသ့ၣ်နီၤ ထံၣ်တၢ်တခီတၢၤနီၤ ပဝဲန့ၣ်နီၤ လၢဘၣ်ဃးဒီးလၢ radical ဘၣ်ဃးဒီးလၢပှၤအဝဲပှၤတဖုတကရၢနီၤ အဝဲန့ၣ်ဒီးဆိကမိၣ်တမ့ၢ်ပှၤ Buddha ဖိခဲလၢာ်ဘၣ်နီၤ အဝဲပာ်ဖျါထီၣ်တၢ်ခါန့ၣ်ဒီး ထဲန့ၣ်လၢပှၤစှၤဂၤနီၤ ဘၣ်ဃးဒီးလၢအဝဲသ့ၣ်နီၤ တၢ်ထံၣ်န့ၣ်ဒီး ထံၣ်ဝဲလၢအဝဲသ့ၣ်န့ၣ် တၢ်ဘူၣ်တၢ်ဘါန့ၣ် မ့ၢ်တၢ်လၢအဂ့ၤအဃိန့ၣ်နီၤ အဝဲန့ၣ်ဒီး တၢ်ဘၣ်ဂံာ်ဂူာ်အိၣ်ထီၣ်နီၤ တၢ်သရိာ်န့ၣ်ဒီး ဘၣ်တၢ်လဲၤမၤဟးဂီၤအီၤန့ၣ်လီၤနီၤ. အဝဲတၢ်ဂ့ၢ်တၢ်ကျိၤဟဲကဲထီၣ်သးဒ်လဲၣ်ဒ်လဲၣ်န့ၣ်နီၤ ပကတဲပၠးသုနီၤ အဝဲဒ်သိးသုကသ့ၣ်ညါထွဲန့ၣ်လီၤနီၤ. ဒီးတဲဝဲဒၣ်နီၤ ပှၤခရံာ်ဖိအလီၢ်ကဝီၤနီၤ လၢအအိၣ်ဝဲဒၣ်လၢ ဘၣ်ဃးဒီးလၢ Rangamati နီၤ အဝဲဘၣ်ဃးဒီးလၢအိၣ်ဝဲဒၣ်လၢသဝီတဖျၢၣ်ပူၤနီၤ အဝဲန့ၣ်ဒီး ပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲန့ၣ်ဒီး ဘၣ်ဃ့ၢ်ထီၣ်ကွံာ်ဝဲနီၤ ဒီးအဝဲသ့ၣ် ဘၣ်မနုၤခီဖျိလၢအဝဲသ့ၣ်အကၠိဘါယွၤန့ၣ်နီၤ ဘၣ်တၢ်မၤဟးဂီၤကွံာ်အီၤ ဘၣ်တၢ်မၤလီၤပှီၢ်ကွံာ်အီၤလၢ ဘၣ်တၢ်မၤဟးဂီၤလီၤပှီၢ်ကွံာ်အီၤလၢခံဘျီနီၤ လၢတနွံအတီၢ်ပူၤန့ၣ် ဘၣ်တၢ်မၤဟးဂီၤလၢခံဘျီန့ၣ်လီၤနီၤ. ဒီးတဲဝဲဒၣ်နီၤ ကၠိဘါယွၤတဖျၢၣ်န့ၣ်နီၤ ဘၣ်မနုၤလဲၣ် အဝဲသ့ၣ်န့ၣ်ဒီး အသူၣ်ထီၣ်ဝဲသီသီလီၤနီၤ. အဝဲသ့ၣ်န့ၣ်ဒီး ဃ့န့ၢ်ဝဲကျိၣ်စ့တၢ်မၤစၢၤလၢ ဒ်သိးဒီးအဝဲသ့ၣ် Bangladesh နီၤ ကဲဒ်ဒီးခရံာ်ဖိတၢ်ဘူၣ်တၢ်ဘါကရၢမိၢ်ပှၢ်နီၤ အဝဲသ့ၣ်န့ၣ်ဒီး မၤဃ့န့ၢ်ဝဲ funding နီၤ မၤန့ၢ်ဝဲကျိၣ်စ့လီၤဒီး အဝဲသ့ၣ်သူၣ်ထီၣ်ဝဲဒၣ်အသရိာ်နီၤ လၢ အဝဲသ့ၣ်လီၢ်ကဝီၤ အတၢ်အိၣ်တၢ်ဆိးလီၤ သူၣ်ထီၣ်သရိာ်န့ၣ်လီၤနီၤ. ဒီးတၢ်အိၣ်ဖှိၣ်သရၣ်နီၤ သရၣ်ဒိၣ်တဂၤပာ်ဖျါထီၣ်ဝဲဒၣ်နီၤ အဝဲမ့ၢ်ဒၣ်လီၢ်ကဝီၤ ဘၣ်ဃးဒီးလၢ သရၣ်အစၢၤ တၢ်အိၣ်ဖှိၣ်သရၣ်အစၢၤနီၤ အဝဲ တဲဝဲဒၣ်နီၤ တဲဝဲဒၣ် ပှၤဘူၣ်တၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးလဲၤမၤဟးဂီၤကွံာ်ဝဲဒၣ် အဝဲသ့ၣ်သရိာ်နီၤ ဒီးတကတီၢ်န့ၣ်နီၤ တဲဝဲဒၣ် ပှၤခ ရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ဆၢကတီၢ်ခဲအံၤန့ၣ် အဝဲသ့ၣ်အိၣ်ဝဲဒၣ်လၢတၢ်ဘၣ်ပျံၤဘၣ်ဖုးအပူၤနီၤ. ဘၣ်မနုၤလဲၣ်နီၤ အဝဲသ့ၣ်န့ၣ်ဒီး ပှၤလဲၤမၤဟးဂီၤဟးဂီၤကွံာ်အဝဲသ့ၣ်နီၤ, တုၤဒၣ်လဲာ်အဝဲသ့ၣ်န့ၣ်ဒီး လၢအဟံၣ်အဃီတၢ်အိၣ်တၢ်ဆိးလီၢ်န့ၣ် အိၣ်ဝဲတဘူၣ်ဘၣ်နီၤ, အဝဲသ့ၣ်န့ၣ်အိၣ်ဆီၣ်ဆိက့ၤဝဲလၢအဟံၣ်အဃီန့ၣ်လီၤနီၤ. နီၤဒီး တဲစ့ၢ်ကီးဝဲဒၣ်နီၤ အဝဲဘၣ်မနုၤလဲၣ်နီၤ ပှၤသ့ၣ်တဖၣ်အံၤနီၤ ပှၤလၢပှၤ Bangladesh အဝဲပှၤခရံာ်ဖိသ့ၣ်တဖၣ်န့ၣ်နီၤ လၢအပူၤကွံာ်န့ၣ်နီၤ အဝဲသ့ၣ်န့ၣ် မ့ၢ်ဒၣ်မ့ၢ်စ့ၢ်ကီးပှၤ Buddha ဖိနီၤ. ဘၣ်ဆၣ်ဒီးနီၤ ဖဲ 2005 န့ၣ်နီၤ အဝဲသ့ၣ်န့ၣ်ဒီး ထံၣ်န့ၢ်က့ၤကစၢ်ယ့ၣ်ၡူးခရံာ်နီၤ, သ့ၣ်ညါက့ၤဝဲလၢအဝဲကစၢ်ယ့ၣ်ၡူးခရံာ်န့ၣ်နီၤ မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအကစၢ်အဃိန့ၣ်နီၤ အဝဲသ့ၣ်တူၢ်လိာ်ဝဲအၢၣ်လီၤဝဲအဃိန့ၣ်နီၤ အဝဲသ့ၣ်န့ၣ်ဒီးဖဲ 2005 နီၤ အဝဲသ့ၣ်န့ၣ်ဒီးကဲထီၣ်ဝဲဒၣ်ပှၤခရံာ်ဖိနီၤ. ဒီးသရိာ်ဖျၢၣ်န့ၣ်နီၤ အဝဲသ့ၣ်န့ၣ်ဒီးစးထီၣ်တူၢ်လိာ်ဝဲဖဲ 2021 လါ January နီၤ, အဝဲသရိာ်ဖျၢၣ်န့ၣ်နီၤ အဝဲတူၢ်လိာ်ဝဲဒၣ်ဖဲလီၢ်တၢ်တနံၣ်ညါအံၤ လါ January နီၤ လၢအဝဲဒိးန့ၢ်ဘၣ်စံးလၢကရၢမိၢ်ပှၢ်န့ၣ်လီၤနီၤ. ဒီးတဲဝဲဒၣ်နီၤ ကိးနံၤဒဲးန့ၣ်နီၤ အဝဲသ့ၣ်တဖၣ်န့ၣ်ဒီးပာ်ဖှိၣ်သးဘါထုကဖၣ်, ဘၣ်ဆၣ်ဒီးနီၤ တဲဝဲဒၣ် လီၢ်ကဝီၤ ပှၤ Buddha တၢ်ဘၣ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးတဘၣ်သးအဝဲသ့ၣ်ဘၣ်နီၤ. အဝဲသ့ၣ်န့ၣ်ဒီးဘၣ်တၢ်မၤဒၢၣ်အဝဲသ့ၣ်နီၤ ဒီးတၢ်မၤလီၤပှီၢ်ကွံာ်အဝဲသ့ၣ် အဝဲသ့ၣ်အသရိာ်, ဘၣ်တၢ်မၤလီၤပှီၢ်ကွံာ်အဝဲသ့ၣ်သရိာ်လၢခံဘျီန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ဖဲလၢလါ July, လါ July ဖဲအပူၤကွံာ်နီၤ တလါ လါ July 12 သီန့ၣ်နီၤ တဲဝဲဒၣ် ပှၤ Buddha ဖိနီၤ တနီၤနီၤ လၢအဘၣ်တၢ်တီခိၣ်ရိၣ်မဲအီၤလၢ ကၠိ ခဲမးနီၤ တဲအဝဲသ့ၣ်လၢနီၤ သုသရိာ်န့ၣ်နီၤ သုကဘၣ်ဃိလီၤပှီၢ်ကွံာ်အီၤနီၤ, သုသရိာ်န့ၣ် သုကဘၣ်ဃိလီၤပှီၢ်ကွံာ်အီၤလၢ 3 သီတီၢ်ပူၤနီၤ. ဘၣ်မနုၤလဲၣ်နီၤ အဝဲအံၤ အဝဲ ပှၤလၢအတီခိၣ်ရိၣ်မဲဒၣ် ပှၤ Buddha တၢ်ဘၣ်ဖိတဂၤန့ၣ်နီၤ အဝဲမ့ၢ်စ့ၢ်ကီးဒၣ်လီၢ်ကဝီၤ ပှၤမၤထံရူၢ်ကီၢ်သဲးအခိၣ်တဂၤနီၤ, အဝဲန့ၣ်ဒီး အဝဲ ဒီးအပှၤသ့ၣ်တဖၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပှၤခရံာ်ဖိသ့ၣ်တဖၣ်န့ၣ်နီၤ တဲဝဲဒၣ်လၢ 3 သီတီၢ်ပူၤန့ၣ်နီၤ သုကဘၣ်မၤလီၤပှီၢ်ကွံာ်နီၤ, သုကဘၣ်ဃိလီၤကွံာ် သုသရိာ်လၢ 3 သီတီၢ်ပူၤနီၤ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တမၤဝဲဘၣ်နီၤ, တဒိကနၣ်လူၤပိာ်ထွဲအဝဲသ့ၣ် တၢ်လၢအတဲဝဲသ့ၣ်တဖၣ်ဘၣ်နီၤ, ဒီးတဲဝဲဒၣ်နီၤ ဖဲလၢလါ July 15 သီန့ၣ်နီၤ ပှၤလၢအတီခိၣ်ရိၣ်မဲဝဲဒၣ် ပှၤ Buddha တၢ်ဘၣ်ဖိနီၤ အကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်ဟဲ ဒီးမၤဟးဂီၤကွံာ်ဝဲဒၣ်နီၤ သရိာ်အဂ့ၢ်အတြဲၤနီၤ ဒီးထူၣ်စုညါဒီးတၢ်သရိာ်အကပိာ်ကပၤသ့ၣ်တဖၣ်နီၤ, ဒီးအဝဲန့ၣ်ဒီး အဝဲမ့ၢ်ဒၣ်တၢ်ကစီၣ်တခါလၢပာ်ဖျါထီၣ်ဝဲနီၤ, အဝဲသ့ၣ်န့ၣ်ဒီးဟ့ၣ်ပလီၢ်ဝဲပှၤခရံာ်ဖိသ့ၣ်တဖၣ်နီၤ လၢ 3 သီတီၢ်ပူၤန့ၣ်နီၤ အဝဲသ့ၣ်န့ၣ်ဒီးကဘၣ်ဃိလီၤပှီၢ်ကွံာ်အသရိာ်နီၤ, ခီဖျိလၢပှၤခရံာ်ဖိသ့ၣ်တဖၣ်န့ၣ်နီၤ တကနၣ်အဝဲသ့ၣ်ဘၣ်အဃိန့ၣ်နီၤ, အဖဲလၢလါ July 15 သီနီၤ အဝဲသ့ၣ်ဟဲဒီးမၤဟးဂီၤကွံာ်ဝဲ အသရိာ်နီၤ တနီၤ တဘျီနီၤ ဖဲန့ၣ်တဘျီနီၤ ဒီးအဝဲသ့ၣ်နီၤ ဒီးအဝဲသ့ၣ် ဒီးအဝဲသ့ၣ်န့ၣ်ဒီးတဲ ဟ့ၣ်လီၤစ့ၢ်ကီးဝဲတၢ်ကလုၢ်လၢနီၤ အဝဲသ့ၣ်န့ၣ်ဒီးကဘၣ် ပှၤခရံာ်ဖိသ့ၣ်တဖၣ်န့ၣ် အဝဲသ့ၣ်ကဘၣ်ပတုာ်ဝဲဒၣ်ဘၣ်ဃးဒီးလၢတၢ်အိၣ်ဖှိၣ်အတၢ်ဟူးတၢ်ဂဲၤနီၤ, ဒီးအဝဲသ့ၣ်န့ၣ်တဲစ့ၢ်ကီးဒၣ်လၢ သုကဘၣ်က့ၤအိၣ်ကဒါက့ၤဒ်သိးသုအိၣ်တၢ်မူလၢအပူၤကွံာ်လၢသုမ့ၢ်ဝဲဒၣ်ပှၤဘါ Buddha အတၢ်ဘၣ်ဖိန့ၣ်လီၤနီၤ. အဝဲအံၤ အဝဲမ့ၢ်တၢ် ပှၤတဖုနီၤ ပှၤ Buddha ဖိတဖုန့ၣ်နီၤ ဟ့ၣ်လီၤဝဲသ့တၢ်ကလုၢ်နီၤ လၢပှၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးကဘၣ်က့ၤအိၣ်မူဒါက့ၤဒ်အဝဲသ့ၣ်တၢ်အိၣ်မူလၢအပူၤကွံာ်နီၤ, ဒီးအဝဲသ့ၣ်န့ၣ်ဟ့ၣ်ဝဲဒၣ်တၢ်ဆၢကတီၢ်ထဲ 7 သီနီၤ, 7 သီ ဒ်သိးဒီးအဝဲသ့ၣ်န့ၣ်ဒီး ကဘၣ်က့ၤပျိးလဲက့ၤအသးနီၤ. အခီၣ်ထံးနီၤ ပှၤသ့ၣ်တဖၣ်န့ၣ် အဝဲမ့ၢ်ဒၣ်ပှၤ Buddha ဖိနီၤ လၢ 2005 နီၤ အဝဲသ့ၣ်ဆီတလဲက့ၤတၢ်ဘူၣ်တၢ်ဘါလၢခရံာ်ဖိ, ဒီးတကတီၢ်အံၤန့ၣ်နီၤ အဝဲသ့ၣ် ပှၤတဖုတကရၢအံၤန့ၣ်နီၤ အဝဲသ့ၣ်တဲအဝဲသ့ၣ်လၢ 7 သီတီၢ်ပူၤန့ၣ်နီၤ သုကဘၣ်က့ၤဆီတလဲက့ၤသုတၢ်ဘူၣ်တၢ်ဘါလၢအပူၤကွံာ် တုၤမ့ၢ်တ့ၢ်တၢ်အသိးနီၤ. ဒီးဖဲလါယူၤလံ 22 သီနီၤ, 22 သီ, ဖဲလၢ မုၢ်နံၤမုၢ်သီလၢအဝဲသ့ၣ်ပာ်ပနီၣ်ပှဲၤန့ၣ်နီၤ, မုၢ်နံၤမုၢ်သီလၢအဝဲသ့ၣ်ပာ်ပနီၣ်ပှဲၤန့ၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ဟဲထီၣ်မၤတပျံၤတပျီၤ မၤဒၢၣ်ဝဲဒၣ်နီၤ ပှၤလၢအိၣ်ဒီးတၢ်စူၢ်တၢ်နာ် ဒီးအဝဲသ့ၣ်နီၤ မၤဟးဂီၤကွံာ်ဝဲဒၣ်သရိာ်အတြဲၤ သရိာ်အဝီဒီးတၢ်ဒူၣ်ကပၤသ့ၣ်တဖၣ်နီၤ မၤဟးဂီၤကွံာ်ဝဲဒၣ်နီၤ ဒီးအတြဲၤ, ဒီးအဝဲသ့ၣ်မၤဟးဂီၤကွံာ်ဝဲစ့ၢ်ကီး ကၠိဘၣ်ယၤသရိာ်အခိၣ်ဒုးလၢမ့ၢ်အမၤလၢသိးပၠါလၢထးဝးန့ၣ်နီၤ အဝဲသ့ၣ်မၤဟးဂီၤကွံာ်ဝဲစ့ၢ်ကီးန့ၣ်လီၤ. ဒီးတဲဝဲဒၣ်နီၤ ပှၤလၢအမၤဟးဂီၤတၢ်သ့ၣ်တဖၣ်န့ၣ်နီၤ ဟ့ၣ်ပလီၢ်စ့ၢ်ကီးပှၤခရံာ်ဖိလၢနီၤ သုဝဲတဂၤလၢ်လၢ်န့ၣ်နီၤ သုတဘၣ် report နီၤ တဲသုတဘၣ်ပာ်ဖျါထီၣ်လၢ social ဘၣ်ဃးဒီးလၢ media မ့ၢ်ဂ့ၤနီၤ ဒီးသုတဘၣ်လဲၤတဲအါပိၢ်အါလၢပလံးအပၢၤကီၢ်အပူၤတဂ့ၤနီၤ သုမ့ၢ်လဲၤပာ်ဖျါထီၣ်လၢတၢ်ကစီၣ်ပူၤမ့ၢ်ဂ့ၤနီၤ သုမ့ၢ်လဲၤတဲလၢပလံးန့ၣ်နီၤ အဝဲန့ၣ်ဒီး သုကဘၣ်တူၢ်ဒီးသုကဘၣ်ကွၢ်ဆၢၣ်မဲာ်တၢ်အါန့ၢ်ဒံးအလီၢ်နီၤ အဝဲသ့ၣ်န့ၣ်ဒီး ပှၤလၢဟဲမၤတပျံၤတပျီၤသ့ၣ်တဖၣ်န့ၣ်နီၤ ဟ့ၣ်ပလီၢ် တဲပလီၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်နီၤ သုတဘၣ် ပမ့ၢ်ဟဲမၤသုထဲလဲၣ်ထဲလဲၣ်သနာ်က့န့ၣ်နီၤ သုတဘၣ်တဲတၢ်နီတမံၤဘၣ် သုတဘၣ်ပာ်ဖျါလၢတၢ်ကစီၣ်ပူၤဘၣ် သုတဘၣ်လဲၤတၢၣ်ပလံးဘၣ်နီၤ သုမ့ၢ်လဲၤတၢၣ်န့ၣ်နီၤ သုကဘၣ်နးဒိၣ်န့ၢ်ဒံးအလီၢ်ဒ်နီၤ ဒီးတဲစ့ၢ်ကီးဝဲဒၣ်နီၤ ပှၤသ့ၣ်တဖၣ်န့ၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ် အဲၣ်ဒိးအိၣ်လၢတၢ်မုာ်တၢ်ခုၣ်ပူၤအဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီးတပာ်ဖျါလၢတၢ်ကစီၣ်ပူၤဘၣ်နီၤ ဘၣ်ဆၣ်ဒီးတနီၤကျါန့ၣ်ဒီး အဝဲပာ်လီၤဝဲဒၣ်လၢ social media နီၤ တနီၤကျါန့ၣ်ဒီး ခီဖျိမ့ၢ်လၢကအိၣ်ဒီး Facebook အဃိဒီး အဝဲသ့ၣ်ကတီလီၤဝဲဒၣ်လၢ Facebook ဘၣ်ဃးလၢ social media န့ၣ်လီၤ. အဝဲပာ်ဖျါထီၣ်ယဲန့ၣ်နီၤ ဒီးတဲဝဲဒၣ်နီၤ ဒီးပှၤခရံာ်ဖိသ့ၣ်တဖၣ်န့ၣ်နီၤ တဲဝဲဒၣ်နီၤ တဲဝဲဒၣ် ပတအဲၣ်ဒိးလဲၤလၢ ပၢၤကီၢ်ရူ ဘၣ်ဃးဒီးလၢတၢ်ဘံၣ်တၢ်ဘၢအဘၣ်မးနီၤ အဝဲအံၤ သရၣ်ဒိၣ်တဂၤပာ်ဖျါထီၣ်ဝဲ အဝဲတဲဒၣ်နီၤ ပမ့ၢ်ဝဲဒၣ်ပှၤခရံာ်ဖိလၢအနီၣ်ဂံၢ်ဆှါဆှါကတၢၢ် ဒီး ပှၤဘူးတၢ်တၢ်ဘၣ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ဖဲအဝဲသ့ၣ်အဲၣ်ဒိးမၤဝဲန့ၣ်ဒီး မၤပှၤသ့လီၤနီၤ ဘၣ်မနုၤလဲၣ် အဝဲသ့ၣ်န့ၣ်တဲစ့ၢ်ကီးဒၣ်လၢ အဝဲသ့ၣ်န့ၣ်ပှၤနီၣ်ဂံၢ်အိၣ်ဆှါနီၤ ဒီး အဝဲသ့ၣ်တဲဝဲဒၣ်နီၤ အဝဲသ့ၣ်နီၤ တအဲၣ်ဒိးလဲၤပာ်ဖျါဒၣ်လၢပၢၤကီၢ်ရူစ့ၢ်ကီးဘၣ်နီၤ ဒီးတဲဝဲ နီၤ ပှၤဘူးတၢ်ဖိ ပှၤဘူးတၢ်တၢ်ဘၣ်ဖိသ့ၣ်တဖၣ်န့ၣ်နီၤ မ့ၢ်အဲၣ်ဒိးမၤဒၢၣ်ပှၤဒီး ကမၤနီၤ အဃိန့ၣ်ဒုးဒီးပကတူၢ်နီၤ အဃိန့ၣ်ဒုးပတပာ်ဖျါဘၣ်နီၤ ဒီးတဲစ့ၢ်ကီးဝဲဒၣ်နီၤ တဲဝဲဒၣ်ပအဲၣ်ဒိးအိၣ်မူလီၤလၢ တၢ်မုာ်တၢ်ခုၣ်အပူၤလီၤမးနီၤ တဲဝဲဒၣ် အဃိန့ၣ် ဒ်သိးအဝဲသ့ၣ်ခံခီယၢ်ပၤန့ၣ်ဒီးကတၢၣ်ပီၣ်တၢၣ်ပီနီၤ အဝဲသ့ၣ်နီၤ ကတၢၣ်ပီၣ်တၢၣ်ပီဘၣ်ဃးဒီးလၢ တၢ်ကဲထီၣ်သးသ့ၣ်တဖၣ်အံၤနီၤ ဒီးတဲဝဲဒၣ်နီၤ ဒ်လဲၣ်ဂ့ၤတမံၤတမံၤဂ့ၤနီၤ တဲဝဲဒၣ်နီၤ ပှၤတဖုတကရၢလၢအဝဲသ့ၣ်ထံၣ်တၢ်တခီတၢၤနီၤ အဘူးဒီးတၢ်ဘၣ်သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်တကနၣ်ဘၣ်န့ၣ်နီၤ တဲဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ်နီၤ ကစူအီၤ လၢအမ့ၢ်ကအီၣ်လီးအဝဲသ့ၣ်နီၤ ကမ့ၢ်ဝဲကလဲၤတၢၣ်ဝဲသ့ၣ်လၢပဒိၣ်လီၤဒီး ကမၤဝဲသ့ၣ်တမံၤမံၤကဲန့ၣ်နီၤ ဒီးတဲစ့ၢ်ကီးဝဲဒၣ်နီၤ တဲဝဲဒၣ်နီၤ ပှၤ Buddhist နီၤ တၢ်ဘၣ်ဖိသ့ၣ်တဖၣ်န့ၣ်နီၤ တဲဝဲဒၣ်ဟ့ၣ်ပလီၢ် အဝဲသ့ၣ်လၢနီၤ အဝဲသ့ၣ်နီၤ ကဘၣ်မၤဟးဂီၤကွံာ်ဝဲဒၣ်အသရိာ်န့ၣ်လၢလၢဆ့ဆ့နီၤ ဒီးအဝဲသ့ၣ်တဲဝဲဒၣ်နီၤ ဘၣ်ဆၣ် ပတမၤဟးဂီၤဘၣ်နီၤ တဲဝဲဒၣ်နီၤ ပမ့ၢ်ဘၣ်ဟ့ၣ်လီၤကွံာ်ပသးသမူဒၣ်လဲာ်န့ၣ်ဒီး ပကဟ့ၣ်လီၤနီၤ တဲဝဲဒၣ် ဒီး ဒီးတဲစ့ၢ်ကီးဝဲဒၣ်နီၤ အဝဲသ့ၣ်န့ၣ်ဒီးမၤပျံၤမၤဖုး ပှၤဒ်သိးဒီး အဝဲသ့ၣ်မၤပျံၤမၤဖုးပှၤနီၤ လၢ အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢ ပှၤခရံာ်ဖိသ့ၣ်တဖၣ်န့ၣ်နီၤ ကက့ၤအိၣ်ကဒါက့ၤအတၢ်အိၣ်မူလၢအပူၤကွံာ်နီၤ လၢအမ့ၢ်ဝဲဒၣ် တၢ်ဘူၣ်တၢ်ဘါလၢအလီၢ်လံၤနီၤ လၢအမ့ၢ်ဝဲတဘျီခါအဝဲသ့ၣ်မ့ၢ်ဒၣ် Buddhist နီၤ အဝဲသ့ၣ်န့ၣ်ဒီး မ့ၢ်ဝဲဒၣ်အတၢ်က့ၤကဲထီၣ်ဝဲဒၣ် Buddhist န့ၣ်လီၤနီၤ. ဒီးတဲဝဲဒၣ်နီၤ ပတက့ၤကဲထီၣ်ဘၣ်နီၤ. ဒီးတဲဝဲဒၣ်နီၤ ကစၢ်ယ့ၣ်ၡူးခရံာ်န့ၣ်နီၤ မ့ၢ်ဝဲဒၣ်ပတၢ်အုၣ်က့ၤခီၣ်က့ၤနီၤ. အဃိန့ၣ်ဒီး ပကသံလၢအဝဲသ့ၣ်အဂီၢ်လီၤ. အဝဲမ့ၢ်ဒၣ်သရၣ်ဒိၣ်တဂၤ အတၢ်ပာ်ဖျါထီၣ်ဝဲ ဒီးအတၢ်ဟ့ၣ်ထီၣ်က့ၤဝဲတၢ်စံးဆၢလၢ ပှၤလၢဟဲမၤပျံၤမၤဖုးအဝဲသ့ၣ်တဖၣ်န့ၣ်လီၤ. နီၢ်တကတီၢ်အံၤန့ၣ်နီၤ ဒီးသရၣ်ဒိၣ်တဂၤပာ်ဖျါထီၣ်ဝဲ နီၤ တကတီၢ်န့ၣ်ဒီး တၢ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်ဘၣ်တၢ်သူၣ်အုးသးအုးနီၤ ဘၣ်မနုၤလဲၣ် လၢလီၢ်ကဝီၤဝဲန့ၣ်နီၤ သရိာ်န့ၣ်ဒီး ဘၣ်တၢ်လဲၤမၤဟးဂီၤကွံာ်အီၤ အဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီး အိၣ်စ့ၢ်ကီးတၢ်ဘၣ်ယိၣ်ဘၣ်ဘှီနီၤ ဒီးအဝဲသ့ၣ်န့ၣ်ဒီး အဝဲသ့ၣ်ဘၣ်ယိၣ်ဘၣ်ဘှီစ့ၢ်ကီးဝဲဒၣ်လၢနီၤ အဝဲတၢ်အိၣ်ဖှိၣ်ဖိသ့ၣ်တဖၣ်နီၤ တၢ်အိၣ်ဖှိၣ်ကရၢဖိသ့ၣ်တဖၣ်နီၤ ဒီးအဝဲတဲဖျါစ့ၢ်ကီးဝဲဒၣ်နီၤ ဘၣ်မနုၤလဲၣ် လီၢ်ကဝီၤဖဲန့ၣ်နီၤ သရိာ်နီၤ အကဲမ့ၢ်ဒၣ်လၢပှၤကညီနီၢ်ဂံၢ်စၢ်နီၤ ဒီးအဝဲဖဲလီၢ်ကဝီၤဖဲန့ၣ်နီၤ တဲဝဲဒၣ် ပှၤတၢ်အိၣ်ဖှိၣ်ဖိနီၤ အိၣ်ဝဲဒၣ်ထဲလၢအဂၤ 50 လီၤနီၤ တကတီၢ်အံၤန့ၣ်နီၤ အဝဲသ့ၣ်န့ၣ်ဒီးအိၣ်မူဝဲဒၣ်လၢ တၢ်ပျံၤတၢ်ဖုးအပူၤ ဒီးအဝဲသ့ၣ်ခဲလၢာ်ဃၣ်ဃၣ်န့ၣ်ဒီး အဝဲသ့ၣ်န့ၣ်ဒီးအိၣ်စီၤစုၤဝဲဒၣ်ဒီးဟံၣ်ဃီ ဒ်သိးဒီးအဝဲသ့ၣ်ကဒီသဒၢသးလၢ တၢ်ဟဲမၤတပျံၤတပျီၤအဝဲသ့ၣ်န့ၣ်လီၤ. အဝဲသ့ၣ်န့ၣ်အိၣ်လၢဟံၣ်လၢဃီတဘူၣ်ဘၣ်နီၤ ဘၣ်မနုၤလဲၣ် အသးဝဲလၢအဝဲသ့ၣ်မ့ၢ်အိၣ်လၢဟံၣ်လၢဃီနီၤ ပှၤသ့ၣ်တဖၣ်န့ၣ် ကလဲၤမၤဒၢအီၤ ကလဲၤမၤဆူးမၤဆါအီၤဘၣ်နီၤ အဃိန့ၣ် အဝဲမ့ၢ်ဒၣ်တခါလၢ အသရၣ်ဒိၣ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတဲဝဲဒၣ်နီၤ ပဘါထုကဖၣ်န့ၣ် ပဘါထုကဖၣ်န့ၣ်တၢ်န့ၣ်လၢ ပှၤကညီလၢအဟဲမၤဒၢပှၤသ့ၣ်တဖၣ်အဂီၢ်နီၤ ဘၣ်သ့ၣ်နီၤ အဝဲသ့ၣ်န့ၣ်ဒီး အသးအတၢ်ဆိကမိၣ်န့ၣ်ဒီး ကဆီတလဲကွံာ်နီၤ ကဆီတလဲကွံာ် ဘၣ်သ့ၣ်လီၢ်ခံလၢ သးမ့ၢ်ဆီတလဲကွံာ်န့ၣ်နီၤ အဝဲသ့ၣ်န့ၣ်ဒီး ကဟ့ၣ်အိၣ်က့ၤပှၤတၢ်အိၣ်မူလၢ အိၣ်ဒီးတၢ်မုာ်တၢ်ခုၣ်နီၤ အိၣ်ဒီးတၢ်သဘျ့လၢပကဘူၣ်ဘါဘၣ်တၢ် ဒ်သိးဒီး တၢ်မၤပျံၤမၤဖုး သုတအိၣ်ထီၣ်လၢၤတဂ့ၤအဂီၢ်န့ၣ်နီၤ အဝဲသ့ၣ်န့ၣ်ဒီး အသရၣ်ဒိၣ်တဂၤပာ်ဖျါထီၣ်ဝဲ အဝဲသ့ၣ်န့ၣ် ဘါထုကဖၣ်န့ၢ်တၢ်လၢပှၤသ့ၣ်တဖၣ်န့ၣ်အဂီၢ်လီၤနီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ သရၣ်ဒိၣ်တဂၤပာ်ဖျါစ့ၢ်ကီးဝဲဒၣ်နီၤ လၢအပူၤကွံာ်နီၤ 2005 န့ၣ်နီၤ ပှၤသ့ၣ်တဖၣ်န့ၣ်နီၤ ဖဲအဝဲသ့ၣ်ကဲထီၣ်ခရံာ်ဖိသီသီခါန့ၣ်နီၤ အဝဲသ့ၣ်နီၤ ဘါထုဘါယွၤလၢဟံၣ်လၢဃီလီၤနီၤ. ဘၣ်ဆၣ်ဒီးနီၤ ပှၤ ဘူၣ်ဒၤတၢ်ဘါဖိသ့ၣ်တဖၣ်န့ၣ်ဒီး ဖဲအဝဲသ့ၣ်ဘါယွၤလၢဟံၣ်လၢဃီခါန့ၣ်ဒီး အဝဲသ့ၣ်နီၤ တပာ်ဝဲလၢအတမ့ၢ်ဒံးတၢ်နီတမံၤဘၣ်နီၤ. အဝဲသ့ၣ်န့ၣ်ဒီး ဟ့ၣ်ဒံးဝဲတၢ်ခွဲးတၢ်ယာ်တကဲးတမှဲးဖိဒံး ဘၣ်ဆၣ်ဒီးနီၤ ဖဲလၢအဝဲသ့ၣ်န့ၣ်ဒီး စးထီၣ်သူၣ်လီၤဝဲဒၣ်အသရိာ်နီၤ, စးထီၣ် ပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်စးထီၣ်သူၣ်လီၤဝဲဒၣ်အသရိာ်န့ၣ်နီၤ, ပှၤသ့ၣ်တဖၣ်န့ၣ်နီၤ သူၣ်ဒိၣ်သးဖျိး သူၣ်ဟ့သးဟ့ သးဝံၣ်ထီၣ်အဝဲသ့ၣ်နီၤ, တကတီၢ်န့ၣ်နီၤ အဝဲသ့ၣ်နီၤ မၤပျံၤမၤဖုးဝဲဒၣ်ပှၤခရံာ်ဖိ ဒ်သိးဒီးအဝဲသ့ၣ်န့ၣ်ဒီး ကက့ၤကဲကဒါက့ၤ လၢဘူၣ်ဒၤတၢ်ဘါလၢအပူၤကွံာ် အဝဲသ့ၣ်မ့ၢ်တ့ၢ်တၢ်အသိးန့ၣ်လီၤ. အဃိန့ၣ် အဝဲသ့ၣ်န့ၣ်ဒီး ဘၣ်တၢ်မၤပျံၤမၤဖုးအီၤလၢ အဝဲသ့ၣ်န့ၣ်ဒီး မ့ၢ်တကဲဘၣ်န့ၣ်ဒီး ဘၣ်သ့ၣ်ပှၤကတဲပျံၤတဲဖုးအီၤလၢပှၤကမၤန့ၣ်ဒ်န့ၣ်ဒ်န့ၣ်နီၤ, ဒီးတဲစ့ၢ်ကီးဝဲဒၣ်နီၤ ပှၤခရံာ်ဖိလၢကီၢ် Bangladesh အပူၤန့ၣ်နီၤ ပှၤခရံာ်ဖိန့ၣ်ဒီး အနီၣ်ဂံၢ်န့ၣ်ဒီး မ့ၢ်တအိၣ်ဝဲဒၣ် 1% ဘၣ်နီၤ, ပှၤကညီနီၣ်ဂံၢ်န့ၣ် အိၣ်ဒၣ်လၢ 166 million န့ၣ်နီၤ, ဒီးအါဒၣ်တက့ၢ်န့ၣ် မ့ၢ်ဒၣ် Muslim လီၤနီၤ, တဲဝဲဒၣ်လၢ Bangladesh အပူၤန့ၣ်နီၤ အိၣ်အါတက့ၢ်န့ၣ်ဒီးမ့ၢ်ဒၣ်ပှၤ Muslim လီၤ. ဒီးတဲဝဲဒၣ်နီၤ လၢကီၢ် Bangladesh အပူၤန့ၣ်နီၤ လၢတၢ်လီၢ်အဂၤသ့ၣ်တဖၣ်န့ၣ်နီၤ ဘၣ်ဃးဒီးလီၢ်ကဝီၤ လီၢ်ကဝီၤဒီး ထံဂုၤကီၢ်ဂၤ missionary သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးစံၣ်တဲၤတဲလီၤ ကစၢ်ယွၤအကလုၢ်ကထါနီၤ, ဒီးမ့မ့ၢ်လၢနီၤ အဝဲလၢတၢ်လီၢ်ဟီၣ်ကဝီၤဖဲလၢပှၤလဲၤမၤဟးဂီၤသရိာ်န့ၣ်နီၤ ဒီးပှၤစူၢ်က့ၤနာ်က့ၤတၢ်အသီဖိသ့ၣ်တဖၣ်န့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး အပှၤတဝၢဖိလၢ အဝဲသ့ၣ်အကဲဝဲဒၣ် Buddhist သ့ၣ်တဖၣ်နီၤ, ဘၣ်မနုၤလၢအပူၤကွံာ်နီၤ အဝဲသ့ၣ်မ့ၢ်ဒၣ် Buddhist ပူၤဃီ, ဘၣ်ဆၣ်ဒီးခီဖျိလၢအဝဲသ့ၣ်ကဲထီၣ်ပှၤခရံာ်ဖိအဃိန့ၣ်နီၤ အဝဲသ့ၣ်န့ၣ်ဒီးတကတီၢ်ခဲအံၤန့ၣ်ဒီး ဘၣ်ကွၢ်ဆၢၣ်မဲာ်က့ၤဝဲဒၣ်ဒီး အပှၤတဝၢသ့ၣ်တဖၣ်နီၤ ခီဖျိလၢအဝဲသ့ၣ်နီၤ ခီဖျိလၢအဝဲသ့ၣ်တၢ်ဘူၣ်တၢ်ဘါတဒ်သိး တနီၤကျါကဲဝဲဒၣ် Christian တနီၤကျါကဲဝဲဒၣ် Buddhist အဃိန့ၣ်နီၤ အဝဲသ့ၣ်န့ၣ်ဒီးတၢ်ဘၣ်ဂံာ်ဂူာ်နီၤ, ပှၤစူၢ်က့ၤနာ်က့ၤတၢ်အသီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဂ့ၢ်ကီတၢ်တခါန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ အဝဲမ့ၢ်ဝဲဒၣ် အဝဲ မ်ကမ့ၢ်ဝဲဒၣ်တၢ်ခွဲးတၢ်ယာ်ဒိၣ်ဒိၣ်မုၢ်မုၢ်လၢနီၤ ပှၤကစံၣ်တဲၤတဲလီၤဝဲဒၣ် ကစၢ်ယွၤတၢ်သးခုကစီၣ်ဒီး ကမၤလဲၢ်ထီၣ်မၤအါထီၣ်ယွၤအဘီအမုၢ်န့ၣ်လီၤ. အဝဲအံၤပတဲပၠးသုဘၣ်ဃးဒီးလၢကီၢ်ဘဲကလါဒ့ၣ်အပူၤနီၤ, အဝဲအံၤတၢ်လၢအမၤသးနီၢ်ကီၢ်လၢအပူၤကွံာ်တယံာ်ဒံးဘၣ်နီၤ, အဝဲခီဖျိတၢ်ကစီၣ်ပာ်ဖျါထီၣ်ဝဲတယံာ်ဒံးဘၣ်နီၤ, အဃိန့ၣ်ဒီးပတဲပၠးသုနီၤ ဘၣ်ဃးဒီးလၢ တကတီၢ်အံၤတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်လၢပှၤခရံာ်ဖိဒီးပှၤ Buddhist ဖိနီၤ, အဝဲအံၤတမ့ၢ်လၢ ပတၢ်ကီတၢ်ခဲနီၤ, တၢ်ဘၣ်ဂံာ်ဂူာ်လၢတၢ်ဘူၣ်တၢ်ဘါန့ၣ်အိၣ်ဒၣ် ပှၤကလုာ်ကိးကလုာ်ဒဲးလီၤနီၤ, ဒ်သိးတၢ်ဘူၣ်တၢ်ဘါကိးကလုာ်ဒဲးလီၤ. ခရံာ်ဖိဒီး Muslim တၢ်ဘၣ်ဂံာ်ဂူာ်အိၣ်, Muslim ဒီး Buddhist တၢ်ဘၣ်ဂံာ်ဂူာ်အိၣ်, Buddhist ဒီးခရံာ်ဖိနီၤ, အဝဲတၢ်ဘၣ်ဂံာ်ဂူာ်အိၣ်နီၤ, ဒီးယဲတခီဒ်မ့ၢ်ပှၤပာ်ဖျါ ဒုးနၢ်ဟူသုတၢ်ကစီၣ်အသိးန့ၣ်နီၤ, အဝဲယဒုးနၢ်ဟူသုနီၤ, ဒ်သိးဒီးသုကပဲာ်ထံနီၤဖးနီၤ, တၢ်လၢအကဲထီၣ်သးသ့ၣ်တဖၣ်နီၤ, တမ့ၢ်လၢယပာ်ဖျါန့ၢ်သုဒီး ယတၢ်တိာ်တၢ်ပညိၣ်အိၣ်လၢ ယကတဲအၢတဲသီပှၤကညီတမ့ၢ်ဘၣ်နီၤ, အဝဲဒ်မ့ၢ်ပှၤတဲပၠးတၢ်ကစီၣ်တဂၤအသိးဒီး တၢ်လၢပှၤတဲပၠးထီၣ်ဝဲဒီး ယကတဲပၠးကဒါန့ၢ်သု, ပှၤ ယဒုးနၢ်ဟူသု ယဒုးသ့ၣ်ညါသုန့ၣ်လီၤနီၤ. အဝဲတၢ်ပာ်သူၣ်ပာ်သးလၢတၢ်ဂုၤတၢ်ဂၤလီၤတိၢ်လီၤဆီန့ၣ် တမ့ၢ်တၢ်တအိၣ်တၢ်နီတမံၤဘၣ်နီၤ, အဝဲမ့ၢ်တၢ်တခါလီၤလၢ အဲၣ်ဒိးပာ်ဖျါန့ၢ်သု အဲၣ်ဒိးတဲပၠးန့ၢ်သုန့ၣ်လီၤနီၤ. အဝဲတနံၤညါအံၤန့ၣ်နီၤ ကမ့ၢ်ဒၣ်ပှဲၤပှဲၤလီၤနီၤ, အဃိန့ၣ် အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ သုကမၤလီၤကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤနီၤ. တၢ်ဘျုး.